ဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်လၢကဲထီၣ်သးလၢယိၤကီၢ်တခါ, ပှၤကၠိဖိမုၣ်တဂၤအဂ့ၢ်ကျိၤနီၤ. ပှၤကၠိဖိမုၣ်တဂၤအံၤန့ၣ် အဂ့ၢ်ကျိၤန့ၣ် ပှၤကွဲးလီၤဝဲဒၣ်လၢတၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Daily News အတၢ်ကစီၣ်, အကွဲးလီၤဝဲဒၣ်လၢ 12 သီလံ, တနံၤညါအံၤန့ၣ် လၢယိၤကီၢ်န့ၣ် 14 သီ, အဝဲဒၣ်တၢ်ကစီၣ်န့ၣ် အိၣ်ဝဲဒၣ်ခံတီၤ, 12 သီတခါ ဒီးဖဲမဟါတနံၤန့ၣ်တခါ, အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ นักเรียนหญิง ม.6 คิดสั้น บุกเดี่ยวจี้ชิงทอง กวาดกว่า 30 บาท ไม่รอดถูกรวบ တဲဝဲဒၣ်လၢ သးစၢ်မုၣ်ဖိ နီၤထီၣ်ကၠိ 12 တီၤတဂၤ, ม.6 အဝဲဒၣ်တဲဝဲ အဆိကမိၣ်တၢ်ဖုၣ်, ခီပညီတဆိကမိၣ်တၢ်ထီဘၣ်, အဝဲလဲၤတမျးဝဲဒၣ်ထူဆဲတဖျၢၣ်, န့ၢ်ဝဲဒၣ်ထူန့ၣ်ဒီး အဘး 30 တဲဝဲ ဘၣ်ဆၣ်သနာ်က့ အဝဲစံၣ်တပူၤဘၣ် ဒီးလၢခံန့ၣ် ပှၤဖီၣ်အီၤချုးန့ၣ်လီၤ. ပှၤဖီၣ်အီၤချုးန့ၣ် တမ့ၢ်လၢက့ၤစံၣ်ဖးထီၣ်ဖးယွဲၢ်အိၣ်လၢဒၢးလၢလီၢ်လံ တမ့ၢ်ဘၣ်, ပှၤဖီၣ်အီၤချုးဖဲအလဲၤတမျးထူအလီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, တဲဝဲဒၣ် သးစၢ်မုၣ်တဂၤ ထီၣ်ကၠိ 12 တီၤ လဲၤတမျးဝဲဒၣ်ထူဆဲန့ၣ်ဒီး န့ၢ်ဝဲဒၣ်ထူအဘး 30 ဘၣ်ဆၣ်သနာ်က့ တဲဝဲဒၣ်စံၣ်တပူၤဘၣ်, ဒီးလၢခံပှၤဖီၣ်အီၤချုးဘျီန့ၣ်ဒီး ဘၣ်တၢ်သံကွၢ်သံဒိးအီၤ လၢနဘၣ်မတၤဒုလဲၣ်, နဘၣ်လဲၤတမျးတၢ်ဒ်အံၤ, နမ့ၢ်ဒၣ်ပှၤသးစၢ်နညါဘီဘီၣ်ဒံးလီၤ. အဝဲတဲဖျါထီၣ်ဝဲဒၣ်လၢတဲဝဲသးဘျၢလီၤသးကျိၣ်သးစ့လၢ online အပူၤ, ခီပညီန့ၣ် တိာ်ပာ်လၢကန့ၢ်ဘၣ်က့ၤဝဲဒၣ်က့ၤ, ဘၣ်ဆၣ်သနာ်က့လၢခံန့ၣ်ဒီး အဘျၢလီၤဝဲဒၣ်စ့န့ၣ် 5000 တဲဝဲ, အဝဲလၢခံဘျီန့ၣ်ဒီး တဲဝဲဒၣ်တန့ၢ်ဘၣ်က့ၤဝဲဒၣ်လၢၤဘၣ်, စ့ 5000 န့ၣ် တန့ၢ်က့ၤဝဲဒၣ်လၢၤဘၣ်ဝံၤဘျီန့ၣ်ဒီး တၢ်ဆိကမိၣ်ဖုၣ်ဒီး အဝဲလဲၤတမျးဝဲဒၣ်ထူဆဲန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးဖဲ 12 သီ, မုၢ်ဃ့ၢ်လီၤ 3 နၣ်ရံၣ်တခီ, ပၢၤကီၢ်ဖဲတၢ်လီၢ်ပကိးဝဲဒၣ်လၢ ရတနာထံဘ့ၣ်, တၢ်လီၢ်လၢယအိၣ်လီၢ်လံၤလၢဘီကီၢ်ပူၤလၢညါန့ၣ်လီၤ. ကျဲတဘိန့ၣ် ပၢၤကီၢ်ရူအိၣ်ဖဲန့ၣ်တဖျၢၣ်, အဝဲဒၣ်ဒိးန့ၢ်ဘၣ်ဝဲဒၣ်တၢ်ကစီၣ်, ပၢၤကီၢ်ဖဲန့ၣ်န့ၣ် ဒိးန့ၢ်ဘၣ်တၢ်ကစီၣ်လၢ အဝဲဒၣ် ပှၤတမျးဝဲဒၣ်ထူဆဲတဖျၢၣ် ဖဲ Big C ရတနာထံဘ့ၣ်န့ၣ်, အဃိသတးဒီးန့ၣ် တုၤမ့ၢ်လၢ အဝဲဒၣ်ပၢၤကီၢ်ဒိးန့ၢ်ဘၣ်တၢ်ကစီၣ်ဒ်န့ၣ်ဘျီန့ၣ်ဒီး အဝဲလဲၤဝဲဒၣ်လၢတၢ်လီၢ် လၢပှၤတမျးထူဆဲအလီၢ်န့ၣ်လီၤ. ဒီးလဲၤထံၣ်ဝဲဒၣ်ဒီးပၢၤကီၢ်တဂၤစ့ၢ်ကီး လၢအအိၣ်ခိးဝဲဒၣ်ထူဆဲဖဲန့ၣ်န့ၣ်, သံကွၢ်သံဒိးဝဲဒၣ်တၢ်ဂ့ၢ်တၢ်ကျိၤဝံၤဘျီန့ၣ်ဒီး ဖီၣ်ချုးဝဲဒၣ်သးစၢ်မုၣ်တဂၤ, အသးအိၣ်ဒၣ်တၢ်ထဲ 17 နံၣ်ဒံးလီၤ တဲဝဲဒၣ်. သးစၢ်မုၣ်တဂၤန့ၣ် သးအိၣ်ဒၣ်တၢ်ထဲ 17 နံၣ်ဒံးလီၤ. ဒီးလၢခံအဝဲဒၣ်အမံၤန့ၣ် တဘၣ်တၢ်ပာ်ဖျါဘၣ်နီၤ, အမံၤန့ၣ် ကးဘၢတံၢ်ဃာ်ဝဲဒၣ် ကိးလိာ်ကွဲဝဲဒၣ်အမံၤလၢ A တၢ်လီၤ. အခီပညီသးတတုၤ 18 နံၣ်ဒံးဘၣ်, မ့ၢ်ဒၣ်ပှၤသးစၢ်ဒံး, အဃိသတးန့ၣ်ဒီး အဝဲဒၣ်အိၣ်ဝဲဒၣ်တၢ်လီၢ်လၢ ကၠိအမံၤဟူတဖျၢၣ် လၢ ดอนเมือง အတၢ်ပၢန့ၣ်လီၤ. တဲဝဲဒၣ်ဒ်အဝံသးစူၤလၢ ดอนเมือง ဝ့ၢ်ဘီကီၢ်အတၢ်ပၢန့ၣ်လီၤ. ကၠိတဖျၢၣ်န့ၣ် အိၣ်ဝဲဒၣ်ဖဲ ดอนเมือง န့ၣ်လီၤ. အဃိသတးဒီးန့ၣ် တုၤမ့ၢ်လၢတၢ်သံကွၢ်သံဒိးဝဲဒၣ်ပၢၤကီၢ် လၢအဟံးမူဒါဖဲန့ၣ်ဒီး အမံၤဝဲဒၣ်လၢ ดาบตำรวจณัฐพล အဝဲလဲၤကွၢ်ဝဲဒၣ်ထူဆဲတဖျၢၣ်န့ၣ် ဘၣ်ဆၣ်သနာ်က့ဖဲ သးစၢ်မုၣ်တဂၤ လဲၤတမျးထူဆဲအဆၢကတီၢ်ခါန့ၣ် ဘၣ်လၢအဝဲဒၣ်အဟးကွၢ်တၢ် လၢ supermarket ပူၤ ဟးကွၢ်တၢ်အိၣ်သးသ့ၣ်တဖၣ်န့ၣ် ဝံၤဘျီန့ၣ်ဒီး ဟ့ၣ်ပှၤထူဆဲကစၢ်ကိးပသူထီၣ် လၢဟ့ၣ်ပှၤဟဲတမျးတၢ် န့ၣ်ဘျီန့ၣ်ဒီး အဝဲကရီဟဲက့ၤဝဲဒၣ်န့ၣ် တဲကျၢၤဝဲဒၣ် security လၢအိၣ်ဝဲဒၣ်လၢ supermarket လၢ Big C တဖျၢၣ်န့ၣ်အပူၤ ဝံၤဘျီန့ၣ်ဒီး လၢခံဘျီန့ၣ် တဲဝဲဒၣ်လူၤဖီၣ်ဒီးဖီၣ်ဝဲဒၣ်ချုးဝဲဒၣ် သးစၢ်မုၣ်တဂၤအံၤန့ၣ်လီၤ. ဒီးကွဲးဝဲဒၣ်ဒီးအတၢ်ကူတၢ်ကၤဒံး ဖဲအဝဲဒၣ် လဲၤတမျးတၢ်ဆၢကတီၢ်ခါန့ၣ် ကၤဝဲဒၣ်ဆ့ကၤဘီဘီ ဖျီၣ်ဝဲဒၣ်ဒီးအခိၣ်မိၤသူသူ ဝံၤဘျီန့ၣ်ဒီး ဖျီၣ်ခံခီၣ်ထီတဘ့ၣ် ဖဲအလဲၤဝဲဒၣ်ဆၢကတီၢ်ခါန့ၣ် တၢ်ကစီၣ်ကွဲးဝဲဒၣ်လၢကွဲးဃာ်ဝဲဒၣ်လၢလံာ်မဲာ်ဖျၢၣ်လဲၤဟ့ၣ်လီၤဝဲဒၣ် ပှၤဆါထူအပိာ်မုၣ်တဂၤန့ၣ် တဲဝဲဒၣ် ဟံးန့ၢ်ထူန့ၣ် ဆွံလီၤလၢတဲသူသူပူၤ အဝဲဟ့ၣ်လီၤဝဲဒၣ်ဒီးတဲသူသူတဖျၢၣ်ဝံၤဘျီန့ၣ် အဝဲဒၣ်မၤဝဲဒၣ်ဒီးဃဲးတဘ့ၣ် ဃဲးဒီခိၣ်ကၠူတဘ့ၣ်န့ၣ် ဝံၤဘျီန့ၣ်ဒီးပှၤဆါထူတဂၤဃီန့ၣ်ဒီး ဖုးဘၣ်သးဒီး အဝဲဒၣ် ဝါလီၤန့ၢ်ဝဲဒၣ်ထူန့ၣ် အဝဲထူန့ၣ် အါတက့ၢ်လၢထူတသံးလဲလဲလီၤနီၤ, တပၢၤတအိၣ်ဘၣ်. ခဲလၢာ်န့ၣ် 43 ဘိ တဲဝဲဒၣ်, 43 ဘိန့ၣ်ဒီး အဃၢန့ၣ် ကအိၣ်ဝဲဒၣ်အဘး 30 န့ၢ်ဝဲဒၣ်ထူတခါဘျီန့ၣ် စံၣ်ထီၣ်ကွံာ်ဝဲဒၣ်လၢ ထူစဲအချၢန့ၣ်လီၤ. လၢထူစဲ ပကတဲယလဲၣ် အ area မ့ၢ်ဧါ လၢထူစဲအချၢ ဘၣ်ဆၣ်သနာ်က့န့ၣ် တဲဝဲဒၣ်စံၣ်ဝဲဒၣ်တပူၤဘၣ်, စံၣ်ဝဲဒၣ်တပူၤဘၣ်ဒီး ပၢၤကီၢ်လူၤဖီၣ်အီၤဒီး security န့ၣ် ပှၤဖီၣ်အီၤချုးန့ၣ်လီၤ တဲဝဲဒၣ်ဒ်န့ၣ်. တုၤမ့ၢ်လၢပှၤဖီၣ်အီၤချုးဘျီန့ၣ်ဒီး ပၢၤကီၢ်လၢ ရတနာထံဘ့ၣ် ပၢၤကီၢ်ရူၢ်ဟဲတုၤဒီး ပှၤသံကွၢ်သံဒိးလီၤဖဲန့ၣ်ဒီး အဝဲဒၣ်အၢၣ်လီၤဝဲဒၣ်လၢ သးဘျၢလီၤဃာ်သးကျိၣ်သးစ့နီၤ လၢ online ပူၤန့ၣ် 5000, သးဆိကမိၣ်သးလၢသးကအီၣ်ဘၣ်စ့နီၤ, ဘၣ်ဆၣ်နာ်က့ဒီးန့ၣ်ဒီး လၢခံဘျီန့ၣ်ဒီး သးဘၣ်တၢ်လံၣ်နီၤ, တုၤမ့ၢ်လၢသးဘၣ်တၢ်လံၣ်ဘျီန့ၣ်နီၤ သးတယာ်က့ၤတၢ်တဘၣ်လၢၤဘၣ်နီၤ, ဒီးသးဟဲတမျးဝဲဒၣ်ထူစဲန့ၣ်လီၤ တဲဝဲဒ်န့ၣ်နီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢတချုးလၢသးမၤဒံးဘၣ်န့ၣ် သးကွၢ်ကၠူၣ်တၢ်က့ၤနီၤ, ဘၣ်ဖဲ ပၢၤကီၢ် မဒုမတၤတအိၣ်ဘၣ်အဃိသတးဒီး သးစးထီၣ်ဝဲဒၣ်သးတၢ်ရဲၣ်တၢ်ကျဲၤန့ၣ်လီၤ. ဘၣ်ဆၣ်နာ်က့ဒီးလၢခံန့ၣ် တဲဝဲဒၣ် သးစံၣ်တပူၤဘၣ် ဝံၤဘျီန့ၣ်ဒီး ပှၤဖီၣ်သးချုးန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ် ပကတဲတ့ၢ်မးလၢ ခီဖျိလၢလိာ်ကွဲဝဲဒၣ်လၢ online နီၤ, လိာ်ကွဲဝဲဒၣ်လၢ online ဝံၤဘျီန့ၣ်ဒီး ဒွးဝဲဒၣ်လၢကန့ၢ်ကျိၣ်ကန့ၢ်စ့, တၢ်တၤကျိၣ်တၤစ့လၢ online ယဆိကမိၣ်ဒ်န့ၣ်မ့ၢ်နီၤ, ဒွးဝဲဒၣ်လၢကန့ၢ်က့ၤဝဲဒၣ်ကျိၣ်စ့စ့ၢ်ကီးန့ၣ်လီၤ. တုၤလၢပှၤဖီၣ်ချုးဘျီန့ၣ်ဒီး တၢ်ကစီၣ်နီၤ လီၤကဒီးဝဲဒၣ်ဖဲမဟါတနံၤ နီၤ လၢ manager online ကွဲးလီၤဝဲဒၣ် ဘၣ်ထွဲဒီးသးစၢ်မုၣ်တဂၤအံၤအဂ့ၢ်န့ၣ်လီၤ. နီၤ manager online ကွဲးလီၤဝဲဒၣ်ဖဲ 13 9 2021 နီၤ မုၢ်ဃ့ၢ်လီၤ 4 နၣ်ရံၣ် 32 ပနံး တဲဝဲဒၣ်ဒ်အံၤ တၢ်ကစီၣ်ခိၣ်တီတဲဝဲ ผอ.โรงเรียนดัง รุดประกันนักเรียนหญิงจี้ร้านทอง ยันเป็นเด็กดีเรียนเก่ง ขอโทษดูแลลูกศิษย์ไม่ทั่วถึง အဝဲဒၣ် တုၤမ့ၢ်လၢတၢ်ဂ့ၢ်တခါန့ၣ် ကဲထီၣ်ဘျီန့ၣ်ဒီး အကၠိခိၣ်နီၤ သးစၢ်မုၣ်တဂၤအကၠိခိၣ်န့ၣ် နၢ်ဟူဝဲဒၣ် တၢ်ကစီၣ်လၢ ပှၤကၠိဖိမုၣ်ဖိတဂၤန့ၣ်နီၤ လဲၤတမျးဝဲဒၣ်ထူစဲန့ၣ် အဃိသတးဒီးနီၤ အကၠိသရၣ်အကၠိခိၣ်န့ၣ် အဝဲဟဲပၢၢ်ထီၣ်က့ၤဝဲဒၣ်သးစၢ်မုၣ်တဂၤအံၤ လၢအနီၢ်ကစၢ်ဒၣ်ဝဲ တဲဝဲဒၣ်အနီၢ်ကီၢ်န့ၣ် တဲဝဲသးစၢ်မုၣ်တဂၤအံၤန့ၣ် နီၤ မ့ၢ်ပှၤလၢအနၢ်လိၤ နီၤ မၤလိလံာ်ဖျဲးဂ့ၤမး ခိၣ်နူာ်ဂ့ၤဒိၣ်မးနီၤ ဒီးတဲဝဲဒၣ်လၢဝံသးစူၤ နီၤ ဝံသးစူၤလီၤ ဝံသးစူၤကိးဒံကိးဂၤ တဲဝဲဒၣ်လၢ သးကွၢ်ထွဲ နီၤ သးဖိသးလံၤ သးပှၤကၠိဖိသ့ၣ်တဖၣ်န့ၣ် တတုၤထီၣ်ထီၣ်ဘးကိးဂၤဒဲးဘၣ်. အခီပညီန့ၣ် အဲၣ်ဒိးပာ်ဝဲဒၣ်လၢ မ့ၢ်အဲၣ်ဒိးတဲအါတၢ်န့ၣ် နီၤ ပာ်ဒ့ၣ်ပာ်ကမၣ်လၢသးတခီ တဲဝဲဒၣ်ဒ်န့ၣ်နီၤ အကၠိသရၣ်န့ၣ် ပှဲၤဒီးအဝဲဒၣ်တၢ်ဆီၣ်လီၤအသးန့ၣ်လီၤနီၤ. ဝံၤဘျီန့ၣ်ဒီး အဝဲဒၣ်တၢ်ကစီၣ်န့ၣ်ကွဲးဝဲဒၣ် ဆူမဲာ်ညါဒ်အံၤ ဖဲ 13 သီ နီၤ ဖဲရတနာထံဘ့ၣ် အပၢၤကီၢ်ရူၢ်န့ၣ် နီၤ ကၠိခိၣ်တဂၤအမံၤဝဲဒၣ်လၢ พเดช อุทุมสกุลรัตน์ နီၤ ကဲဝဲဒၣ်ကၠိတဖျၢၣ်ဃီလၢသးစၢ်မုၣ်တဂၤ မၤလိတၢ်လၢ ดอนเมือง ဝ့ၢ်ဘီကိၣ်အတၢ်ပၢန့ၣ် တဲဝဲဒၣ်ဒ်အံၤ နီၤ ခါခါအံၤန့ၣ် တဲဝဲသးဟဲပၢၢ်ထီၣ်က့ၤသးပှၤကၠိဖိမုၣ် 12 တီၤတဂၤအံၤန့ၣ် နီၤ ဝံၤလံ တဲဝဲဒၣ် ဘၣ်မနုၤအဃိသတးလဲၣ် တဲဝဲခီဖျိလၢသးစၢ်မုၣ်တဂၤအံၤန့ၣ် အနံၣ်တတုၤ 18 နံၣ်ဒံးဘၣ်န့ၣ် ပှၤဟ့ၣ်အီၤလၢ ပှၤဖိသၣ်အတၢ်ကမၣ်နီၤ အသးအိၣ်ဒၣ်တၢ်ထဲ 17 နံၣ်လီၤ. ပှၤဖိသၣ်အတၢ်ကမၣ်န့ၣ်ဒီး ယိၤကိးဝဲဒၣ်လၢကဘၣ်အိၣ်ဝဲဒၣ် တမ့ၢ်လၢ เรือนจำ ဘၣ်နီၤ ကိးဝဲဒၣ်လၢ สถานพินิจ နီၤ สถานพินิจ ဒီးအခီပညီ ပှၤဒၢနုာ်ပှၤဖိသၣ်လၢအသးတပှဲၤ 18 နံၣ်ဘၣ်သ့ၣ်တဖၣ်လၢအမၤတၢ်ကမၣ်န့ၣ်အလီၢ် နီၤ အဝဲဒၣ်တဲဝဲသးလဲၤပၢၢ်ထီၣ်က့ၤလံ ဒီးသးဃ့ဝံသးစူၤဘၣ် နီၤ ပုၢ်ဖိဝဲၢ်ဖိတမူတကိး နီၤ ပှၤထူစဲကစၢ် နီၤ ပှၤလၢအဘၣ်ကိၢ်ဘၣ်ဂီၤလၢသးပှၤကၠိဖိသ့ၣ်တဖၣ်အံၤန့ၣ်အဃိ တဂၤအံၤန့ၣ်အဃိ တဲဝဲဒၣ် နီၤ တဲဝဲဒၣ်လၢ သးပှၤကၠိဖိတဂၤအံၤန့ၣ် အနီၢ်ကီၢ်န့ၣ် တဲဝဲဒၣ်အမၤလိလံာ်န့ၣ် တစိဘၣ် တဲဝဲသးစၢ်မုၣ်ဖိတဂၤအံၤန့ၣ် နီၤ တန့ၢ်ဘၣ် ဝးလိ တန့ၢ်ဘၣ်သုညနီတဘျီဘၣ် နီၤ အ grade လၢန့ၢ်ဝဲဒၣ်န့ၣ် 3 လၢအဖီခိၣ်လဲၤလဲလီၤ. နီၤ တၢ်လၢ grade လၢယိၤကီၢ်န့ၣ် 3 န့ၣ် ပှၤပာ်လၢကနးလီၤ. 3 ဘျဲၣ်န့ၣ် မူနီၢ် 4 န့ၣ်ဒုး okay, very good နီၤ very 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 good လီၤ. အဃိသတးဒီးအတၢ်န့ၣ် အတၢ်မၤလိန့ၣ် အပတီၢ်တစိဘၣ် တဲဝဲဒၣ် ခိၣ်နူာ်ဂ့ၤဒိၣ်မးန့ၣ်လီၤ. နီၤ ဒီးကၠိသရၣ်န့ၣ် တဲဝဲဒၣ်လၢခဲခါအံၤန့ၣ် သးတအဲၣ်ဒိး ကတိၤတၢ်အါအါဘၣ် နီၤ ဘၣ်မနုၤအဃိသတးလဲၣ်န့ၣ်ဒီး သးစၢ်မုၣ်တဂၤအံၤ နီၤ လၢအတၢ်တူၢ်ဘၣ်န့ၣ် အခီပညီန့ၣ်ဒီး ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိစ့ၢ်ကီးလီၤ. နီၤ တုၤမ့ၢ်လၢသးလဲၤကတိၤသကိးတၢ်ဒီးအီၤ နီၤ လဲၤ ဟ့ၣ်ဂံၢ်ဟ့ၣ်ဘါအီၤဘျီန့ၣ်ဒီး ခါခါအံၤတဲဝဲဒၣ် အသးန့ၣ်ဟဲမုာ်ထီၣ်ကဒါက့ၤလံနီၤ ဒီးမဲာ်ဆှးဒီး အတမူတကိးသ့ၣ်တဖၣ်နီၤ တၢ်လၢကၠိလၢဝ့ၢ်ပူၤဒုး နတကိးအိၣ်လၢအကယၤအံၤပှၤတဂၤနီၤ အဃိသတးဒီးန့ၣ်ဒီး အမံၤဒုးဟးဂီၤတၢ်ဃီ အဲၣ်ဒိးတဲဝဲဒၣ်ဒ်န့ၣ်နီၤ ခါခါအံၤန့ၣ်ဒီး အကၠိသရၣ်အကၠိခိၣ်န့ၣ် တဲဝဲဒၣ်သးဟဲပၢၢ်ထီၣ်က့ၤအီၤ စ့ 150,000 နီၤ လၢစ့ 150,000 ဘၣ်မနုၤဃိသတးလဲၣ် တၢ်ထူးတၢ်တီၤထူလၢန့ၢ်ဝဲဒၣ်သ့ၣ်တဖၣ်န့ၣ် တၢ်လဲၤဆါဝဲချုးနီတဘၣ်နီၤ နဟးထီၣ်ဘၣ်တပူၤလၢ supermarket ချၢဒီးပှၤဖီၣ်ချုးဒီးနီၤ အဃိသတးန့ၣ်ဒီး တဲဝဲဒၣ်လၢ ထူန့ၣ် ဆဲကစၢ်န့ၢ်ကဒါခဲလၢာ်နီၤ ခီပညီတၢ်လၢအဟံးဝဲဒၣ်သ့ၣ်တဖၣ်န့ၣ် တလီၤမၢ်နီတဘးဘၣ် နီတမံၤဘၣ်နီၤ ခါခါအံၤဒီး လဲၤပၢၢ်ထီၣ်က့ၤဝဲဒၣ်ဝံၤလံ ဒီးဘၣ်ဃ့ၢ်တၢ်သးကညီၤနီၤ လၢပဒိၣ်ပပှၢ်လၢကသးကညီၤအဝဲဒၣ်သးစၢ်မုၣ်တဂၤအံၤ တဲဝဲဒၣ်နီၤ အဃိသတးဒီးန့ၣ်ဒီး လၢကၠိတကပၤခီန့ၣ်ဒီး ကလဲၤသံကွၢ်သံဒိးက့ၤဝဲဒၣ်နီၤ ဘၣ်ထွဲဘၣ်ဃးလိာ်သးဒီးနီၤ အဝဲဒၣ် ဒူၣ်ဖိထၢဖိနီၤ လၢ ပကတဲတ့ၢ်မး လၢသးစၢ်မုၣ်တဂၤအံၤ အဒူၣ်ဖိထၢဖိအအိၣ်န့ၣ်လီၤ. အဃိသတးဒီးန့ၣ်ဒီး မ့မ့ၢ်လၢ အဝဲဒၣ် ပကတဲယၤလၢ website နီၤ လၢအဝဲ လံၣ်ဝဲဒၣ် သးစၢ်မုၣ်တဂၤအံၤန့ၣ်နီၤ ဘၣ်တၢ်လူၤဃုဝဲဒၣ်လံနီၤ လၢ computer ပၢၤကီၢ်လၢအဝဲဒၣ် သ့သ့ဘၣ်ဘၣ်နီၤ ဒီး computer သ့ၣ်တဖၣ်န့ၣ်နီၤ လူၤဃုဝဲဒၣ်လံန့ၣ်လီၤ. အခီပညီန့ၣ် အိးထီၣ်တၢ်တၤကျိၣ်တၤစ့ဒ်အံၤန့ၣ်နီၤ မ့ၢ်တၢ်အကမၣ်တၢ်သိၣ်တၢ်သီန့ၣ်တကးဒံးဘၣ်နီၤ မ့ၢ်တၢ် ဆှၢကမၣ်ပှၤသူၣ်စၢ်သးဘီၣ်ပှၤဖိဒံဖိသၣ်သ့ၣ်တဖၣ်န့ၣ် လၢကျဲကမၣ်စ့ၢ်ကီးန့ၣ်လီၤ. အဝဲအံၤန့ၣ် တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. မ့ၢ်ဝဲဒၣ်သးစၢ်မုၣ်တဂၤ မ့ၢ်ကွၢ်လၢအလီၤသးကညီၤတဘိဒီး အလီၤသးကညီၤစ့ၢ်ကီးနီၤ သးအိၣ်ဒၣ်တၢ်ထဲ 17 နံၣ်လီၤ. အနီၢ်ကီၢ်န့ၣ်ဒီး အဝဲဒၣ် ကၠီကၠီပှၤကညီလၢကီၢ်ချၢအသူၣ်ဂ့ၤသးဝါဒီဒူၣ်နီၤ အမ့ၢ်သ့ၣ်ညါလိာ်သးဒီးကၠီကၠီ ကညီခွါလၢကီၢ်ချၢသ့ၣ်တဖၣ်န့ၣ် အမ့ၢ်ဃ့တၢ်မၤစၢၤန့ၣ် ယဆိကမိၣ်သးလၢ ပှၤသးကညီၤကအိၣ်ဒၣ်ဃီနီၤ တၢ်လၢပှၤကညီဖိဒီး တမ့ၢ်လၢအသူၣ်အၢသးသီက့ဘၣ်နီၤ အနီၢ်ကီၢ်ယိၤနာ်က့န့ၣ် တမ့ၢ်ပှၤလၢအသူၣ်အၢသးသီဘၣ်နီၤ အဃိသတးဒီးန့ၣ်ဒီး တုၤမ့ၢ်လၢအဝဲအကျဲကမၣ်န့ၢ်အီၤဒ်အံၤဘျီန့ၣ်ဒီး ကဲထီၣ်က့ၤဝဲဒၣ်တၢ်မၤလိတခါနီၤ လၢအဝဲဒၣ် ပကတဲတ့ၢ်မး ပကဘၣ်ကွၢ်ထွဲက့ၤ ပဖိပလံၤသ့ၣ်တဖၣ် လၢအတၢ်လိာ်ကွဲ online ဘၣ်တဘျီဘျီန့ၣ်နီၤ အကလဲၤဘၣ်ဖုးအသးလၢ ကျဲကမၣ်ဒ်အံၤသ့န့ၣ်လီၤ. အဝဲကဲထီၣ်က့ၤဝဲဒၣ် တၢ်မၤလိမၤဒိး တဆံးတက့ၢ် လၢပဝဲဒၣ် ပှၤကွၢ်တၢ်ကစီၣ်သ့ၣ်တဖၣ်အဂီၢ်န့ၣ်လီၤ. ဒုးသ့ၣ်ညါ တမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.